ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲး, တနံၤညါအံၤန့ၣ် January 12 သီ, ဒီးခဲအံၤန့ၣ် တုၤဃီၤဝဲဒၣ်လၢ 2023 tax season လံ, ဒီးပဝဲကိးဂၤဒဲးတဝဲန့ၣ် အိၣ်ခိးကွၢ်လၢ်မနုၤလဲၣ်နီၤ, ပှၤလၢအတၢ်ဟဲနုာ်စှၤသ့ၣ်တဖၣ်ဒီး အိၣ်ခိးကွၢ်လၢ်လၢကကျဲ tax ကန့ၢ်ဘၣ်စ့, ပှၤလၢအတၢ်ဟဲနုာ်အါသ့ၣ်တဖၣ်ဒီး အခိၣ်သဃ့နၢဃိလၢကဘၣ်ဟ့ၣ်က့ၤဝဲဒၣ်, အဝဲန့ၣ် ကဘၣ်ဟ့ၣ်အါထီၣ်ဝဲဒၣ် tax အဃိသတးန့ၣ်နီၤ, ခဲအံၤန့ၣ် ပကတဲဘၣ်ဃးဝဲဒၣ် တၢ်လၢအရ့ဒိၣ်လၢပကြၢးသ့ၣ်ညါဘၣ်ဃးဝဲဒၣ်လၢ 2023 tax season န့ၣ်လီၤ. ဒီးတနံၤဘၣ်တနံၤဒၣ်ဝဲန့ၣ် ဘၣ်ဃးဝဲဒၣ်လၢတၢ်ဟ့ၣ်တၢ်ခိတၢ်သွဲဒၣ်ဝဲန့ၣ် ပဒိၣ်ဒၣ်ဝဲန့ၣ် ဆီတလဲဝဲဒၣ် tax brackets အိၣ်ဝဲဒၣ်န့ၣ်လီၤ. ဒီးတၢ်လၢ tax bracket န့ၣ် ကဲမနုၤလဲၣ်, tax bracket စံးတၢ်န့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်ဆံးအါလဲၣ် နဘၣ်ဟ့ၣ်ဝဲဒၣ်တၢ်ခိတၢ်သွဲဆံးအါလဲၣ်နီၤ. အဒိဖဲအံၤန့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ် 200,000 စံးအဖီလာ်န့ၣ် ပဒိၣ်တဝဲန့ၣ် က tax နၤ အမျး 110 နီၤ. ဒီးနတၢ်ဟဲနုာ်မ့ၢ်အိၣ်ဝဲဒၣ် 200,000 နီၤ စံးအဖီခိၣ်တုၤထီၣ်ဘၣ်ဝဲဒၣ်လၢ 890,000 ဘျဲၣ်ဖဲန့ၣ်န့ၣ် ပဒိၣ်က tax နၤ 12 မျးကယၤ, ဒီးကအါထီၣ်ဝဲဒၣ်ကွ့ၢ်ကွ့ၢ် ဒ်နတၢ်ဟဲနုာ်အဖီခိၣ်န့ၣ်လီၤ. ဘၣ်ဆၣ်ဒီး တၢ်လၢပှၤအါဂၤ စိတ်ဝင်စား န့ၣ်မနုၤလဲၣ်, ပကန့ၢ်ဘၣ်က့ၤစ့ဆံးအါလဲၣ် မ့ၢ်ဧါနီၤ, ပှၤကိးဂၤဒဲးတဝဲန့ၣ် နံၣ်ကတၢၢ်ဒီးန့ၣ် ပအိၣ်ခိးကွၢ်လၢ်ဝဲဒၣ်နီၤ, tax return အစ့န့ၣ်လီၤနီၤ, ပှၤကျဲ tax အစ့, ဘၣ်မနုၤဃိလဲၣ် ပအိၣ်တၢ်လၢအမဲရကၤဝဲန့ၣ်နီၤ, ပမၤဒီးပအီၣ်ဒီးအလၢာ်ဝဲဒၣ်ကိးနံၤဒဲးလီၤ, ဆဲးဟဲနုာ်တဘ့ၣ်တဘ့ၣ်ဒီး ပဟ့ၣ်ဟံးလဲ ပပှ့ၤအီၣ်တၢ်ဒီးတၢ်ဘူးတၢ်လဲလၢအဝဲန့ၣ် ဖိသၣ်တၢ်လၢာ်ဘူၣ်လၢာ်စ့မ့ၢ်ဂ့ၤနီၤ, တၢ်လၢာ်ဘူၣ်လၢာ်စ့အိၣ်ဝဲဒၣ်ကလုာ်ကလုာ်, ဒီးတၢ်သ့ၣ်တဖၣ်န့ၣ် ပသူဝံၤဒီးပစ့လၢာ်လီၤ. အဃိသတးန့ၣ် အိၣ်ဒၣ်လီၤလၢနံၣ်ကတၢၢ်န့ၣ် ပအိၣ်ခိးက့ၤဝဲဒၣ်လၢနီၤ ပကကျဲဘၣ် tax ဒီးပကန့ၢ်ဘၣ်က့ၤဝဲဒၣ် tax န့ၣ်လီၤ. အဃိသတးန့ၣ် ခဲအံၤန့ၣ် တၢ်လၢယကတဲပျးသုအဆိကတၢၢ်ဝဲဒၣ်လၢ IRS လၢအမ့ၢ်ဝဲဒၣ် Internal Revenue တဝဲန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တနီၤလၢပကြၢးသ့ၣ်ညါဝဲဒၣ်, ဒီး တနံၤညါအံၤတဝဲန့ၣ် tax ဒၣ်ဝဲနီၤ, the Internal Revenue Service ဒၣ်ဝဲန့ၣ် ဘိးဘၣ်သ့ၣ်ညါလီၤဝဲဒၣ် လၢ January 12 သီတနံၤညါန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢနီၤ, အဝဲန့ၣ် အဝဲသ့ၣ်ကစးထီၣ် process ဝဲဒၣ်, ကစးထီၣ် process ဝဲဒၣ်ပှၤကျဲ tax န့ၣ် လၢ January 23 သီ ဖဲန့ၣ်န့ၣ်လီၤ. အဃိသတးန့ၣ် ယသ့ၣ်ညါဝဲဒၣ်လၢ အညီနုၢ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် မ့ၢ်တုၤဃီၤဝဲဒၣ်လၢလါ January ပူၤန့ၣ် အဝဲသ့ၣ်အိၣ်ခိးဝဲဒၣ် W-2 form ဒီးတနီၤန့ၣ်နီၤ အသူၣ်တက့ၢ်သးတက့ၢ်ဝဲဒၣ်လၢအတန့ၢ်ဘၣ်ဒ် W-2 form ဘၣ်လဲၣ်နီၤ, သုကလဲၤသံကွၢ်သု HR ခဲအံၤခဲအံၤ, ဘၣ်ဆၣ်ဒီးထီဘိန့ၣ်သုဘၣ်သ့ၣ်ညါဝဲဒၣ်နီၤ, အစှၤကတၢၢ်နီၤ January မ့ၢ်ထီၣ် 2 နွံထဲန့ၣ်မးန့ၣ်နီၤ, တၢ်ကစးထီၣ်ဆှၢလီၤန့ၢ်ဝဲဒၣ်နၤလၢန W-2 form ဒၣ်ဝဲမ့ၢ်ဂ့ၤ, ဘၣ်မနုၤဃိလဲၣ်နီၤ, တမ့ၢ်ဝဲဒၣ်လၢပဒိၣ်ဒၣ်ဝဲန့ၣ်နီၤ, နံၣ်ထီၣ်တဘျီဃီဒီးနကျဲ tax န့ၢ်တဘျီဃီဘၣ်နီၤ, နံၣ်ထီၣ်တဘျီဃီဒီးနီၤ နကျဲ tax တဘျီဃီတန့ၢ်ဘၣ်, ကအိးထီၣ်ဝဲဒၣ်လၢ လါ January 23 သီန့ၣ်လီၤ. အဒိနမ့ၢ်န့ၢ်ဘၣ်ဆိဝဲဒၣ်န tax return နီၤ, sorry, န W-2 form ဒီးနမ့ၢ်လဲၤကျဲ tax ဒၣ်လဲာ်န့ၣ် ပှၤကျဲဒၣ်ဝဲနၤ tax ဒၣ်ဝဲန့ၣ် ကဘၣ်အိၣ်ခိးဝဲဒၣ်တုၤလၢ 23 သီမးန့ၣ်နီၤ, အဝဲန့ၣ်က submit ဝဲဒၣ် ကဆှၢထီၣ်ဝဲဒၣ် ဒီးဖဲန့ၣ်န့ၣ် ပဒိၣ်ဒၣ်ဝဲန့ၣ် က process ဝဲဒၣ်နၤန့ၣ်လီၤ. ဒီးအဂၤတမံၤတၢ်လၢပအဲၣ်ဒိးသ့ၣ်ညါန့ၣ် ဒီးပကျဲ tax မ့ၢ်ဝံၤအီၤဒ်န့ၣ် အစဲးကန့ၢ်ဆံးယံာ်လဲၣ်နီၤ, မံလီၤအိၣ်ခိးဆဲးကွၢ်လၢဘၣ်ပူၤကိးနံၤဒဲးလီၤမ့ၢ်ဧါနီၤ, ဒ်ဆံးအါလဲၣ် ကဟဲနုာ်ဆံးယံာ်လဲၣ်, ဒီးနဘၣ်သ့ၣ်ညါဝဲဒၣ်နီၤ, ညီနုၢ်န့ၣ်တံာ်တာ်ဝဲဒၣ် 21 သီနီၤ, 21 သီ ဟ့ၣ်ပဒိၣ်တၢ်ဆၢကတီၢ်အစှၤတဲတလါမ့ၢ်နီၤ, အဝဲန့ၣ်ဖဲအံၤဒ်န့ၣ် ပာ်ဖျါထီၣ်ဝဲဒၣ် 21 သီအတီၢ်ပူၤန့ၣ် အဝဲသ့ၣ်က process ဒီးကဟ့ၣ်လီၤက့ၤဝဲဒၣ်နၤ စ့လၢနကြၢးဒိးန့ၢ်ဘၣ်သ့ၣ်တဖၣ်န့ၣ်လီၤ. ဒိတနံၤညါအံၤန့ၣ် ပှၤလၢကကျဲ tax ဒၣ်ဝဲန့ၣ် ကအိၣ်ဝဲဒၣ် အကကွဲၢ် 168 ညါနီၤ, အဃိသတးန့ၣ် 168 million နီၤ, ပှၤအဂၤ အကကွဲၢ် 168 ဒၣ်ဝဲန့ၣ် ကကျဲဝဲဒၣ် tax လၢတနံၤညါအံၤ, ဒီးအပူၤကွံာ်တနံၤဒၣ်ဝဲန့ၣ် ခီဖျိလၢ COVID-19 အဃိဒၣ်ဝဲန့ၣ်နီၤ, အလဲၤတံာ်တာ်ယံာ် ပှၤလၢအကြၢးဒိးန့ၢ်ဘၣ်သ့ၣ်တဖၣ် ဘၣ်အိၣ်ခိးဝဲတုၤလၢ 3 လါ 4 လါသ့ၣ်မတၤသ့ၣ်န့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတနံၣ်ညါအံၤဒၣ်ဝဲန့ၣ် ပဒိၣ်တဝဲန့ၣ် မၤအါထီၣ်ဝဲဒၣ်ပှၤမၤတၢ်ဖိနီၤ, ပှၤမၤတၢ်ဖိတဝဲန့ၣ် အဂၤ 5000 နီၤ, အဂၤ 5000 တဝဲလၢကတူၢ်လိာ်ဝဲဒၣ် phone call မ့ၢ်ဂ့ၤ ဒီးလၢကမၤစၢၤဝဲဒၣ်လၢ tax return ဝဲအံၤန့ၣ် ပှၤကျဲအီၤဒီးကလဲၤသးဘၣ်ဘျီးဘၣ်ဒါ ဒီးပှၤကြၢးဒိးန့ၢ်စ့မ့ၢ်ဂ့ၤန့ၣ် ကဒိးန့ၢ်ဘၣ်က့ၤဝဲဒၣ် ဘၣ်ဆၢဘၣ်ကတီၢ်န့ၣ်လီၤ. ဒီးတၢ်လၢအရ့ဒိၣ်န့ၣ် နလဲၤ claim tax န့ၣ် မၤလီၤတံၢ်ဝဲဒၣ်လၢနတၢ်ဂ့ၢ်တၢ်ကျိၤခဲလၢာ်န့ၣ် အလီၤတံၢ်လီၤဆဲးနီၤ, ဒီး နမ့ၢ်ဟ့ၣ်လီၤတၢ်ဂ့ၢ်တၢ်ကျိၤလၢအကမၣ်အဒိ နဘၣ် claim tax န့ၣ် အိၣ်ဝဲဒၣ် နတၢ်ဟဲနုာ်ကအိၣ်သၢဘ့ၣ် န claim ခံဘ့ၣ်လီၤ အဝဲတဘ့ၣ်အိၣ်တ့ၢ်ဧါနီၤ, မ့တမ့ၢ်ဧါဒီး နစူးဃာ်စ့ဝဲဒၣ်လၢ HSA နီၤ, Health Savings Account မ့ၢ်ဂ့ၤ ဒီးနမ့ၢ်တ claim ဃုာ်ဘၣ်န့ၣ် လၢခံန့ၣ် ပဒိၣ်တဝဲန့ၣ် လီၤအီၣ်က့ၤနၤသ့, ဒီးအဒိနဖိအိၣ်ပှဲၤဂၤလဲၣ်, ပှဲၤအဒိနဖိသၢဂၤ နလဲၤ claim လွံၢ်ဂၤယဲၢ်ဂၤ, လၢခံတဝဲန့ၣ် ပဒိၣ်တဝဲန့ၣ် လီၤအီၣ်က့ၤဝဲဒၣ်နၤသ့န့ၣ်လီၤ. အဃိသတးန့ၣ် မၤလီၤတံၢ်ဝဲဒၣ်လၢနလဲၤ claim tax န့ၣ် နဟ့ၣ်လီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအမ့ၢ်အတီ, ဒီးအဂၤတမံၤန့ၣ် နမ့ၢ်အဒိးန့ၢ်ဘၣ်က့ၤဝဲဒၣ်စ့ချ့ချ့နီၤ, နမ့ၢ်အဒိးန့ၢ်ဘၣ်က့ၤစ့ချ့ချ့န့ၣ် မၤဝဲဒၣ် electronic နီၤ, အဝဲန့ၣ် claim ဝဲဒၣ် tax လၢ online မ့ၢ်နီၤ, ဒီးအါတက့ၢ်န့ၣ် ပှၤလၢနလဲၤ claim အိၣ်န့ၣ် ကမၤဒ်နၤဒ်န့ၣ်လီၤ. မ့မ့ၢ်လၢနမၤပှဲၤလီၤလံာ်ဆၢထီၣ်ကန့ၣ် အသံးသးယံၤနာ်က့ တထံၣ်ကြီလၢပှၤမၤဘၣ်. ဒ်န့ၣ်အသိးန့ၣ် မၤဝဲဒၣ် direct deposit နီၤ, စ့တဝဲန့ၣ် ကဟဲနုာ်ဝဲဒၣ်လၢနဘၣ်ပူၤ direct အဝဲန့ၣ်န့ၣ် ကတုၤဝဲဒၣ်ချ့န့ၣ်လီၤ. ဘၣ်မနုၤဃိလဲၣ်နီၤ, နမ့ၢ်တမၤ direct deposit န့ၣ် ညီနုၢ်န့ၣ် ပှၤဆှၢဝဲဒၣ် check န့ၣ် ကတံာ်တာ်ဝဲဒၣ် 7 business day မ့ၢ်ဧါနီၤ, တနွံသ့ၣ်ထဲန့ၣ်ညါ. အဃိသတးန့ၣ် နမ့ၢ်မၤဝဲဒၣ်လၢ direct deposit န့ၣ် နကဒိးန့ၢ်ဘၣ်ဝဲဒၣ်စ့ချ့န့ၣ်လီၤ. ဒီး တၢ်အဂၤလၢပဘၣ်သ့ၣ်ညါန့ၣ်နီၤ, လါအ့ဖြ့ၣ် 18 သီတဝဲန့ၣ် အကဲဒၣ် deadline နီၤ. ညီနုၢ်န့ၣ် လါအ့ဖြ့ၣ် 15 သီန့ၣ် ကဲဝဲဒၣ် ပှၤ claim tax အကတၢၢ်တနံၤ ဘၣ်ဆၣ်ဒီး ပဒိၣ်ဟ့ၣ်အါထီၣ်ဝဲဒၣ်သၢသီ အဃိသတးန့ၣ် လါအ့ဖြ့ၣ် 18 သီန့ၣ် မ့ၢ်ဝဲဒၣ် deadline ဒီးယသ့ၣ်ညါဝဲဒၣ် ပှၤလၢတၢ်ဟဲနုာ်စှၤဒ်န့ၣ် ဂုာ်လိာ် claim tax လီၤ. ဘၣ်မနုၤဃိလဲၣ် ကန့ၢ်စ့, ဘၣ်ဆၣ်ဒီးမ့ၢ်ပှၤလၢဘၣ်ဟ့ၣ်က့ၤစ့အီၤဒ်န့ၣ်နီၤ ပယုၢ်ပသးလီၤနီၤ, တအဲၣ်ဒိးလၢစ့ဟးထီၣ်ဘၣ်. အဃိသတးန့ၣ် ပှၤလၢညီနုၢ်အဘၣ်ဟ့ၣ်က့ၤပဒိၣ်စ့န့ၣ် အဝဲသ့ၣ်က claim ဝဲဒၣ် tax စဲၤခံဒ်န့ၣ်သ့ၣ်န့ၣ်လီၤ. ဒီးတၢ်လၢအဂၤန့ၣ်နီၤ tips နီၤ, တၢ်လၢအဝဲန့ၣ် န claim tax ဒီးဝဲကလဲၤသးဘၣ်ဘျီးဘၣ်ဒါန့ၣ် တဲဒၣ် have the right information before filing နီၤ, တၢ်လၢနလိၣ်ပာ်ဖျါထီၣ်သ့ၣ်တဖၣ်န့ၣ်နီၤ ကတဲာ်ကတီၤပာ်ခဲလၢာ်ခဲဆ့, မ့ၢ်ဝံၤန့ၣ် နတၢ်သံကွၢ်မ့ၢ်အိၣ်န့ၣ် နလဲၤဝဲဒၣ်လၢ IRS အ website တဝဲသ့ၣ်, ဒီးညီနုၢ်န့ၣ် အိၣ်ဒၣ်လီၤလၢနဖၢလီၤဝဲဒၣ် န အဝဲန့ၣ် social နီၣ်ဂံၢ်အီၤဒ်န့ၣ် ကဟဲဖျါထီၣ်ဝဲဒၣ်နီၤ, visit irs.gov ဒ်သိး နလဲၤနုာ်လီၤန့ၣ် အဝဲဒုးသ့ၣ်ညါနၤလၢမ့ၢ်န tax န့ၣ် ပှၤမၤန့ၢ်နၤလံဧါ, မ့တမ့ၢ်ဒီးပှၤကဆှၢန့ၢ်နၤလံဧါနီၤ, အဝဲ update နၤတၢ်ဂ့ၢ်တၢ်ကျိၤတစဲးတမှဲၤတအါဘၣ်မ့ၢ်နီၤ, နာ်က့အဝဲ update နၤ တဘျီခီန့ၣ် ကတဲဝဲနၤလၢနီၤ အဝဲန့ၣ် ပကပာ်ဖျါထီၣ်အဂီၢ်န့ၣ် တၢ်ဂ့ၢ်တၢ်ကျိၤတအိၣ်လၢပှဲၤဒံးဘၣ်, နာ်က့တလိၣ်လၢနဘၣ်ကိၢ်ဘၣ်, အဲၣ်ဒိးစံးတၢ်န့ၣ်နီၤ, ပှၤ claim tax လၢအကကွဲၢ်ညါဒီးတဘျီတခီၣ်တဝဲန့ၣ်နီၤ နစဲၤခံဝဲဒၣ်သ့န့ၣ်လီၤ. ဘၣ်ဆၣ်ဒီးနမ့ၢ် claim ဆိန့ၣ် ပှၤ process နၤဆိလီၤနီၤ, အမဲရကၤဝဲအံၤန့ၣ် ဒ်သိးလၢနရဲၣ်လီၤသးလီၤမ့ၢ်ဧါ, ပှၤလၢအိၣ်မဲာ်ညါန့ၣ် ပှၤမၤချ့န့ၢ်အီၤ, ပှၤလၢဟဲလၢလီၢ်ခံဒီးပှၤမၤလၢလီၢ်ခံ, ဘၣ်ဆၣ်ဒီး နအိၣ်ခိးဝဲဒၣ် 21 သီဧါနီၤ, တလါတီၢ်ပူၤဧါ, န tax မ့ၢ်တဟဲ နစ့မ့ၢ်တဟဲက့ၤဒံးဘၣ်ဒီးန့ၣ် နလဲၤဝဲဒၣ်လၢ irs.gov နီၤ .com ဝဲန့ၣ်, ဒီးနထၢလီၤဝဲဒၣ်န Social Security နီၣ်ဂံၢ်နီၤ လၢ portal လၢတၢ်သံကွၢ်လီၤဒီး အဝဲကဒုးသ့ၣ်ညါနၤန့ၣ်လီၤ. ဒီး မုၢ်ကၢၢ်န့ၣ်နီၤ ဒ်သိးယတဲဝဲဒၣ်လီၤ, နမ့ၢ်အဲၣ်ဒိးဝဲဒၣ်လၢနီၤ နစ့ကဟဲက့ၤဆိဆိန့ၣ် မၤဝဲဒၣ် electronic filing ဒီးမၤဝဲဒၣ် direct deposit န့ၣ်လီၤ. အဝဲန့ၣ် ဒီး လၢ အဝဲန့ၣ် ပဒိၣ်အ website ပူၤန့ၣ် free file အိၣ်စ့ၢ်ကီးဝဲဒၣ်နီၤ. လၢပဒိၣ်အ website ပူၤန့ၣ် နမ့ၢ်အဲၣ်ဒိးလၢပှၤ claim န့ၢ်နၤ tax လၢအ free န့ၣ် အိၣ်စ့ၢ်ကီးဝဲဒၣ်. မ့ၢ်တၢ်ခါဒ်ယတမၤဘူးဘၣ်နီတဘျီဘၣ်အဃိသတးန့ၣ် ဘၣ်ဆၣ်ဒီးယလဲၤနုာ်ကွၢ်မုၢ်ကၢၢ်န့ၣ် အိၣ်ဒၣ်လီၤလၢအဝဲသံကွၢ်နၤ နတၢ်ဟဲနုာ်စံးအါလဲၣ်သ့ၣ်ဒီး နမံၤနသၣ်သ့ၣ်ဒီး ကွၢ်ဝဲဒၣ်လၢနတၢ်ဟဲနုာ်ဖီခိၣ် ပှၤလၢအတၢ်ဟဲနုာ်စှၤ ဒီးပှၤလၢအသးပှၢ်သ့ၣ်တဖၣ်န့ၣ် ပဒိၣ်တဝဲန့ၣ် claim န့ၢ်ဝဲဒၣ်အီၤ tax free န့ၣ်လီၤ. ဘၣ်ဆၣ်ဒီး နကဘၣ်ဆှၢထီၣ်ဝဲဒၣ်န W-2 သ့ၣ်မတၤသ့ၣ် ဆိကမိၣ်အါတက့ၢ် ပှၤလၢမၤတဘၣ်ဘၣ်ကအိၣ်အဃိန့ၣ် ကဆိးမကၢလီၤ. ပလဲၤဟ့ၣ်လီၤပှၤညီယဲၢ်စ့ 50 တပီၢ်ဒီး ပှၤ claim န့ၢ်ပှၤန့ၣ် ယရှဲကတၢၢ်ညီကတၢၢ်လီၤနီၤ. ယၤနာ်က့ ယမၤဆါခိၣ်သၣ်ဃံတမုာ်ဘၣ်နီၤ, ယလဲၤမၢပှၤ claim န့ၢ်ယၤမၤမၤလီၤနီၤ. အဝဲန့ၣ်မၤဆါခိၣ်သၣ်ဃံတမုာ်ဘၣ်. ဒီး ခဲအံၤန့ၣ် ပကကွၢ်စၢ်ဝဲနီၤ, ဘၣ်ဃးဝဲဒၣ်လၢ tax တၢ်ဟဲနုာ်န့ၣ် တနံၤညါအံၤတဝဲန့ၣ် နမ့ၢ်ထံၣ်ဝဲဒၣ်လၢနလဲၤကျဲ tax ဒီးနတၢ်ဟဲနုာ်ကန့ၢ်ဝဲဒၣ် CR န့ၣ် ဘၣ်သ့ၣ်သ့ၣ်နသးကဘၣ်ဒိဝဲဒၣ်တစဲးဖိ, ဘၣ်မနုၤဃိလဲၣ်, အပူၤကွံာ်တနံၤန့ၣ် ခီဖျိဝဲဒၣ်လၢ COVID-19 တၢ်ဆူးတၢ်ဆါလီၤဒီးတၢ်ဖံးတၢ်မၤတဘၣ်လီၤဘၣ်စးအဃိန့ၣ် ပဒိၣ်တဝဲန့ၣ် ဟ့ၣ်အါထီၣ်ဝဲဒၣ်စ့မ့ၢ်ဧါ, လၢဖိသၣ်တဂၤတဂၤန့ၣ် န့ၢ်ဝဲဒၣ်ဆံးအါလဲၣ်, ဖိသၣ်တဂၤတဂၤန့ၣ် လၢဖဲန့ၣ် We to know about change patio. Okay နီၤ, ဖိသၣ်တဂၤတဂၤတဝဲန့ၣ်နီၤ လၢအပူၤကွံာ်န့ၣ်နီၤ ကန့ၢ်ဝဲဒၣ် 3 မၢ, ဘၣ်ဆၣ်ဒီးတနံၤညါအံၤတဝဲန့ၣ်နီၤ ဖိသၣ်တဂၤန့ၣ် child tax credit န့ၣ် ကမ့ၢ်ဝဲဒၣ် 2 မၢလီၤ. အဃိသတးန့ၣ် ကၢ်လီၤဝဲဒၣ်ဒီတမၢညါနီၤ. မုၢ်ဟိတနံၤန့ၣ် ပှၤတဲဒၣ်လၢကတ့အါထီၣ်ဖိရှဲန့ၣ်နီၤ သုတၢ်န့ၣ်တခူထီၣ်ကမၣ်သ့ၣ်လံ, သုတ့အါထီၣ်ဖိလၢမုၢ်ဟိန့ၣ်ဒီး တနံၤညါအံၤသုကျဲက့ၤ tax အီၤန့ၣ်န့ၣ်နီၤ tax ဒၣ်ဝဲစှၤလီၤဝဲ. အဃိသတးန့ၣ်နီၤ တၢ်လၢ ပဒိၣ်အတၢ်ဘျၢန့ၣ် ဘၣ်ဃးလၢ tax န့ၣ် ဆီတလဲထီဘိလီၤ. အဃိသတးန့ၣ် တနံၤညါအံၤပှၤဟ့ၣ်အါစ့အဃိန့ၣ် တဘၣ်တ့အါထီၣ်ဖိဒီး လၢခံတနံၤပှၤဟ့ၣ်စှၤလီၤက့ၤဝဲဒၣ်သ့. အဃိန့ၣ်နီၤ အဝဲအံၤန့ၣ် တနံၤညါအံၤန့ၣ် ပှၤဟ့ၣ်စှၤလီၤက့ၤဝဲဒၣ်စ့, ဒီးပှၤလၢအ dependent အိၣ်အါနီၤ multiple dependents န့ၣ်နီၤ ကန့ၢ်ဘၣ်ဝဲဒၣ် 6 မၢသ့ၣ်နီၤ, ဖဲအံၤန့ၣ်တဲဒၣ်လၢ 6 မၢသ့ၣ်အါကတၢၢ်လီၤ. ဒီးလၢအပူၤကွံာ်တနံၤန့ၣ်နီၤ charitable နီၤ taxpayer တဝဲနီၤ ဒ်သိးနမ့ၢ်ဟ့ၣ်မၤဘူၣ်တၢ်န့ၣ်နီၤ နက့ၤ claim ဝဲဒၣ်န့ၣ် တုၤဝဲဒၣ်လၢသၢပီၢ်, ဒီးနမ့မ့ၢ်နီၢ်ဒီမါဝၤန့ၣ် နက့ၤ claim tax န့ၣ် တုၤဝဲဒၣ်လၢ 6 ပီၢ်, ဒ်သိးအါတက့ၢ်ထံၣ်ဝဲဒၣ်လၢ ကလၤဝါသရိာ်နီၤ နမ့ၢ်ဟ့ၣ်သိၣ်မၤဘူၣ် နကွဲးဝဲဒၣ် check တပီၢ်သ့ၣ်န့ၣ်နီၤ အဝဲဟ့ၣ်က့ၤနၤလံာ်က့လၢန claim ဝဲဒၣ် tax န့ၣ်မ့ၢ်နီၤ charity တနီၤန့ၣ်, ဒီးတကးဒံးဘၣ်န့ၣ်နီၤ အဂၤတမံၤန့ၣ် တၢ်ဆီတလဲလၢအဂၤကအိၣ်စ့ၢ်ကီးဝဲဒၣ်နီၤ ဘၣ်ဃးဝဲဒၣ်လၢ Social Security benefit မ့ၢ်ဂ့ၤနီၤ Social Security benefit တဝဲန့ၣ် အါထီၣ်ဝဲဒၣ် 8% ခီဖျိလၢတၢ်ပှ့ၤကလံၤတဝဲန့ၣ် ဒိၣ်ထီၣ်ဝဲဒၣ်နီၤ ဘၣ်ဆၣ်ဒီးနီၤ ဖဲအံၤန့ၣ်နီၤ tax ဒၣ်ဝဲန့ၣ် တၢ်မၤ ပှၤဟ့ၣ်က့ၤနၤ tax ဒၣ်ဝဲန့ၣ်နီၤ တၢ်မၤစှၤလီၤဝဲဒၣ်နီၤ စံးတၢ်န့ၣ် စ့လၢနကန့ၢ်ဘၣ်က့ၤန့ၣ် ပဒိၣ်မၤစှၤလီၤဝဲဒၣ် ဒီးတကးဒံးဘၣ်န့ၣ်နီၤ အဝဲန့ၣ် နမ့ၢ်ဘၣ်ဟ့ၣ်ပဒိၣ်အစ့အီၤဒ်န့ၣ် ပဒိၣ်မၤအါထီၣ်ဝဲဒၣ်နီၤ ခီဖျိဝဲဒၣ်လၢ inflation rate အဃိန့ၣ် တဲဒၣ်လၢနီၤ အဝဲဒၣ်ဝဲန့ၣ် ကဘၣ်ကၠီၤကွၢ်ဝဲဒၣ် ဒီးကဘၣ်အဝဲန့ၣ် ဆၢတဲာ်ဝဲဒၣ်လၢ tax တဝဲနီၤ တၢ်ဘျၢတဝဲအိၣ်ဝဲဒၣ်ဒ်လဲၣ်ဒ်လဲၣ်ပာ်လီၤဝဲဒၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်လၢပကဘၣ်သ့ၣ်ညါဝဲဒၣ်တနီၤ တၢ်လၢအဝဲစဲပျးဝဲဒၣ်အဂၤန့ၣ် အိၣ်ဒီးဒူၣ်ဘၣ်ဃးဝဲဒၣ်လၢ retirement plan သ့ၣ်မတၤသ့ၣ်နာ်က့ အါတက့ၢ်ဒ်ပဝဲပှၤကညီဖိဒ် retirement plan သ့ၣ်မတၤသ့ၣ်ဒ်တအိၣ်ကြီဘၣ်နီၤ တအိၣ်ကြီဘၣ်စံးတၢ်န့ၣ်နီၤ ပဟဲတုၤလၢအဝဲန့ၣ် အမဲရကၤဒီးစဲးခံ ဒီးတနီၤန့ၣ် ပှၤသးပှၢ်လံဒီးမၤတၢ်ဒီးအဝဲန့ၣ် အါတက့ၢ်န့ၢ်ဘၣ်ဒၣ်လီၤလၢ supplementary benefit လီၤနီၤ န့ၢ်ဘၣ် security တၢ်မၤစၢၤလၢ supplementary တခါလီၤ တမ့ၢ်ဝဲဒၣ်လၢ pension တခါဘၣ်မ့ၢ်နီၤ အဃိသတးန့ၣ် တၢ်သ့ၣ်တဖၣ်န့ၣ်ဒ်န့ၣ် တရှဲပျးထီၣ်လၢၤဘၣ် အဝဲန့ၣ်မ့ၢ်ဝဲဒၣ်တဟါညါ ဘၣ်ဃးဝဲဒၣ်လၢ 2023 tax return အဂ့ၢ်အကျိၤတနီၤန့ၣ်လီၤ. တၢ်သံကွၢ်အိၣ်ဧါနီၤ ကီၢ်သူလ့ၤ BK beautiful no no 5G no no 5G hello me I am not ready to do tax yet ဘၣ်ဟ့ၣ်က့ၤစ့ မ့ၢ်န့ၣ်ဒ် 2022 ပူၤဒ်ယမၤတၢ်စှၤလီၤမး ယမၤလီၤတၢ်တုၤလၢလါမၤရှးလီၤဒီး လါမ့ၤ မၤရှး မ့ၤနီၤ ယမၤတၢ်တုၤလၢလါမ့ၤလီၤအဃိသတးန့ၣ် ယတၢ်ဟဲနုာ်အါနာ်က့သ့ၣ် ယမၤတၢ်လါစှၤလီၤအဃိသတးန့ၣ် ကစှၤလီၤ. မ့ၢ်လၢ YouTube ဒ်န့ၣ် ယဘၣ် claim tax က့ၤနာ်က့ တန့ၢ်ထဲန့ၣ်က့ၤဘၣ်နီၤ လၢအပူၤကွံာ်တနံၤန့ၣ် YouTube န့ၣ် အတနံၣ်ညါအံၤန့ၣ် YouTube တန့ၢ်ထဲန့ၣ်ဘၣ် အဃိန့ၣ် တၢ်ကိၢ်တၢ်ဂီၤတအိၣ်ကဲဆိဘၣ်နာ်က့ ဖိခံဂၤဒ်ကန့ၢ် 4 မၢလီၤန့ၣ် ကစၢ် 4 မၢ နာ်က့သ့ၣ်အိၣ်ဒံးဝဲဒၣ် Minnesota state tax မ့ၢ်ဧါနီၤ ပဒိးန့ၢ်ဘၣ် tax လၢ federal ဒီး state အဃိသတးန့ၣ် ပှၤလၢအိၣ်လၢ Minnesota သ့ၣ်တဖၣ်န့ၣ် အမ့ၢ် claim tax န့ၣ် အစ့န့ၣ်အါဒိၣ်ဒ်န့ၣ်ဝဲဒၣ် ပှၤလၢအိၣ်ဝဲဒၣ် state လၢ တအိၣ်ဝဲဒၣ်ဒီး state tax သ့ၣ်တဖၣ်ဘၣ်မ့ၢ်နီၤ အဒိဒ်သိး Texas န့ၣ် တအိၣ်ဒီး state tax ဘၣ် စံးတၢ်န့ၣ် နဆဲးတဘ့ၣ်တဘ့ၣ်ဝဲန့ၣ် ပှၤ tax နၤစှၤလီၤ ဘၣ်မနုၤဃိလဲၣ် ပှၤ tax လီၤ federal တခါလီၤမ့ၢ်ဧါ ဘၣ်ဆၣ်ဒီးနအိၣ်လၢ Minnesota ဝဲအံၤန့ၣ်နီၤ ဆဲးတဘ့ၣ်တဘ့ၣ်န့ၣ် ပှၤ tax နၤအါမး ခီဖျိလၢ ကီၢ်စဲၣ်တဝဲ tax နၤက့ federal တဝဲ tax နၤက့ လၢတၢ်န့ၣ်အဃိန့ၣ် နတၢ်ဟဲနုာ်မ့ၢ်စှၤန့ၣ် နံၣ်ကတၢၢ်တဝဲန့ၣ် နဒိးန့ၢ်ဘၣ်က့ၤဝဲဒၣ် စ့ခံခါ လၢ state tax တခါ ဒီးလၢ federal တခါခံခါမ့ၢ်နီၤ. Ely, yes, I don't want to tax no more. I know, so sad နီၤ. မၤဖှံဒ့ၣ်ဖိညၣ်ဖိသးတကၠိၢ်တလီၤဝံၤအီၤဒ်န့ၣ်နီၤ. ခရံာ်စးဖီ လါစိမံၤထူ ဟါ ပှၤဒုးစ့ဟဲနုာ်အါန့ၣ် ပသ့ၣ်ညါ ဘၣ်လဲၤအီၣ်မ့ၤလၢသုဟံၣ်, ပှၤလၢစ့ဟဲနုာ်အါစၢၤန့ၣ် ကီၢ်မူ very nice. ခရံာ်စးဖီ no wish this year, no wish. ကန့ၢ်ဘၣ်ဒ်စဲးတမှဲၤမ့ၢ်နီၤ, မ့ၢ်ဧါ. လၢမူ ဘၣ်သးကျ့လံ သရၣ်မုၣ် ယၤနာ်က့ဘၣ်သးကျ့လံနီၤ, ကန့ၢ်ပှဲၤဘါလဲၣ်သ့ၣ်ညါဘၣ် နာ်က့လိၣ်ဘၣ်စ့တပှၢ်လီၤ. ခဲမုၢ်ဆ့ၣ်န့ၣ် နုာ်လီၤ တနွံညါအံၤလဲၤတၢ်မၤစဲးတမှဲၤဒံးမ့ၢ် နာ်က့စးထီၣ်ဝဲဒၣ်လၢ Monday မးန့ၣ် ယကလဲၤတၢ်မၤ full time မ့ၢ်နီၤ. တၢ်လၢ နမၤတၢ်ခါန့ၣ်ယါ နစ့ဟဲနုာ်န့ၣ် နသူန့ၢ်သးဂ့ၤကီဒိၣ်ဘၣ်. နမ့ၢ်တမၤတၢ်န့ၣ်ယါ နအိၣ်လၢဟံၣ်နီၤ စ့နစူးပာ်ဝဲဒၣ်လၢအကလးသ့ၣ် နာ်က့သ့ၣ် ဟးထီၣ်ချ့မး, တလါန့ၣ် စ့ဟးထီၣ်ယဲၢ်မၢထဲန့ၣ်ယါနီၤ. ဘၣ်မနုၤဃိလဲၣ် နဆိကမိၣ်တၢ်လၢ အီ ယဟ့ၣ်ဟံၣ်လၢသူၣ်လံနီၤ နာ်က့သ့ၣ် မ့ၣ်အူလဲသ့ၣ် gas သ့ၣ် ဒီးတၢ်လၢာ်ဘူၣ်လၢာ်စ့ဟဲကလုာ်ကလုာ်နီၤ ကါအဝဲန့ၣ် insurance သ့ၣ် ဒီးအပူၤကွံာ်တနံၤန့ၣ် ယလဲၤဟ့ၣ်ဝဲဒၣ် ယဟံၣ် property tax မ့ၢ်နီၤ. လၢအပူၤကွံာ်န့ၣ် ဒ်သိးနမ့ၢ်ဟ့ၣ်ဟံၣ်လၢတတူၢ်ဒံးဘၣ်န့ၣ် နဟ့ၣ်ဝဲဒၣ် တလါတလါန့ၣ် ပာ်ဃုာ်ဝဲဒၣ် tax သ့ၣ် အလဲၤဝဲဒၣ်လၢ escrow account နီၤ, account တခါလၢ ပှၤဟ့ၣ်စၢၤက့ၤနၤတၢ်ဘူၣ်တၢ်လဲလီၤဖးဒ်န့ၣ်မ့ၢ်. နာ်က့တုၤမ့ၢ်နဟ့ၣ်ဟံၣ်လၢဝံၤအီၤန့ၣ် escrow account တအိၣ်လၢၤဘၣ်ယၤ, နကစၢ်ဘၣ်လဲၤဟ့ၣ် tax မ့ၢ်နီၤ. အဃိသတးန့ၣ် ယ tax ဟဲလီၤလၢလါမ့ၤ ညီနုၢ်န့ၣ် လါမ့ၤန့ၣ် အဝဲသ့ၣ်ဆှၢလီၤန့ၢ်နၤ property tax လၢနဘၣ်ဟ့ၣ်ဆိတဝာ်မ့ၢ်. နာ်က့ ယတဟ့ၣ်ဘၣ်. အဃိန့ၣ် လၢနံၣ်ကတၢၢ်ဝဲအံၤန့ၣ် ယလဲၤသံကွၢ်န့ၣ် ယဟံၣ် tax န့ၣ် 1225 dollar ဒီး 75 စဲးထဲန့ၣ်ညါအဃိသတးန့ၣ် ယဟ့ၣ်လီၤကွံာ်. ဘၣ်မနုၤဃိလဲၣ် ယမ့ၢ်တဟ့ၣ်လီၤဘၣ်နီၤ တုၤလၢ January 31 သီန့ၣ် အကအါထီၣ်ဝဲဒၣ် အ dollar 90 ညါ အကဲဒၣ်ဒ်သိး late fee မ့ၢ်နီၤ ဆးဝဲဒၣ်ဒိၣ်မး. Hi သရၣ်မုၣ်, my sister was 17 years old when she started working, but she turned 18 on last December. Can she file tax by herself or her mom have to file for her? အဝဲအကစၢ်ကျဲ tax န့ၣ်လီၤ. ဘၣ်မနုၤဃိလဲၣ် တနံၣ်ညါအံၤန့ၣ် ပှၤအိၣ်လၢ 18 နံၣ်သ့ၣ်နာ်က့ နကျဲ tax, 17 နံၣ်နာ်က့သ့ၣ် နကျဲ tax တန့ၢ်ဘၣ်မ့ၢ် အဃိသတးန့ၣ် တဲဝဲဒၣ်လၢဖဲအံၤန့ၣ် တဲဘၣ်ယၤလၢစ့တန့ၢ်ဘၣ်မ့ၢ်. မဟိနံၣ်န့ၣ်နီၤ တုၤဝဲဒၣ်လၢ 17 နံၣ် ကနၣ်စးအိၣ်လၢဖဲန့ၣ် ယကကွၢ်လီၤက့ၤစဲး မဟိနံၣ်နီၤ ဖိသၣ်တဝဲန့ၣ် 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 ပှၤဟ့ၣ်ဝဲဒၣ် tax refund န့ၣ် တုၤဝဲဒၣ်လၢ 3176 ဘးညါနီၤ. ဒီးလၢအပူၤကွံာ်တနံၣ်န့ၣ် ပှၤဟ့ၣ်ဒၣ် 2790 ဘးလီၤနီၤ. ဘၣ်ဆၣ်ဒီးတနံၣ်ညါအံၤန့ၣ် စှၤလီၤဝဲဒၣ်နီၤ ခီဖျိလၢ အဝဲန့ၣ် stimulus တပာ်လၢၤဘၣ် တၢ်တမၢလွံၢ်ပီၢ် ပှၤတနီၤနီၤက့ၤဒိးန့ၢ်ဘၣ်လၢနံၣ်ကတၢၢ်အိၣ်မ့ၢ်ဧါ တၢ်တပာ်လၢၤဘၣ်. တကးဒံးဘၣ်န့ၣ် children tax credit န့ၣ် မဟိနံၣ် 30,000 မ့ၢ်ဧါနီၤ, 30,000 ဒီးပှၤလၢ 18 နံၣ်နီၤ, children under 18 နီၤ, 30,000 ဘျီ ဖိသၣ်လၢ 6 နံၣ်စ့ၢ်အဖီလာ်န့ၣ် 36,000 ညါ မဟိနံၣ်နီၤ, 36,000 ညါ. ဘၣ်ဆၣ်ဒီးတနံၣ်ညါအံၤန့ၣ် 20,000 လီၤ. ဖိသၣ်လၢ 6 နံၣ်စ့ၢ်အဖီလာ်ဒၣ်လဲာ်န့ၣ် 20,000 လီၤ. ဘျီဒ်န့ၣ် တုၤဝဲဒၣ်လၢပှၤလၢ 17 နံၣ်စ့ၢ်အဖီလာ်မ့ၢ်နီၤ, 17 နံၣ်စ့ၢ်အဖီလာ်န့ၣ် if you were planning on claiming the credit for your 17 years old this year, you are out of luck နီၤ. အဃိသတးန့ၣ် အတဲဝဲဒၣ်လၢနမ့ၢ်က claim ဝဲဒၣ်ပှၤလၢ 17 နံၣ်စ့ၢ်အဖီလာ်န့ၣ် န luck တအိၣ်လၢၤဘၣ်နီၤ. အဃိသတးန့ၣ် ဆိကမိၣ်အဝဲပှဲၤဒီး 18 နံၣ်အ claim tax န့ၣ်လီၤမး. နလဲၤ claim ဒီးအဝဲန့ၣ် အမ့ၢ်တန့ၢ်ဘၣ်န့ၣ် ပှၤ claim နၤ tax န့ၣ် နၢ်ပၢၢ်ဝဲလီၤမး ကတဲပျးနၤလီၤ. နာ်က့ပှဲၤထီၣ် 18 နံၣ်ဒီး claim tax န့ၣ်လီၤ. Good night, Chris Paul. My income is 100K, so do I think I have to pay back government? I have two kids. ဘၣ်သ့ၣ်သ့ၣ် နအိၣ်ဝဲဒၣ် state န့ၣ် ပှၤ tax ဝဲဒၣ် federal tax တခါလီၤမ့ၢ်ဧါ. ဘၣ်သ့ၣ်သ့ၣ်နဘၣ်ဟ့ၣ်က့ၤဝဲဒၣ်တစဲးတမှဲၤယဲ, မဟိကနံၣ်န့ၣ် ယတၢ်ဟဲနုာ်န့ၣ် အါန့ၢ်ဝဲဒၣ်တကလီၢ်န့ၣ် ယဘၣ်ဟ့ၣ်က့ၤဝဲဒၣ် 20,000 ဘျဲၣ်မး, 20,000 ဘျဲၣ် အန့ၣ်ပှၤ tax ပှၤကိးလါဒဲက့ၤနီၤ ဘၣ်ဟ့ၣ်က့ၤဝဲဒၣ် 20,000 ဘျဲၣ်က့ၤမး. အဃိသတးန့ၣ် ဆိကမိၣ်နကဘၣ်ဟ့ၣ်ဝဲဒၣ် ယဖိခံဂၤက့ၤ, ဘျီယဝၤတၢ်ဟဲနုာ်အိၣ်တစဲးတမှဲၤလီၤ. ဆိကမိၣ်နကဘၣ်ဟ့ၣ်က့ၤတစဲးတမှဲၤ, တၢ်ကတၢၢ်ဃိးပှၤတမၢထဲန့ၣ်ဒီးကဘၣ်ဟ့ၣ် Hard worker works like slave, stay home people better got free. That's how I feel sometimes နီၤ. တဘျီတခီၣ်န့ၣ်တူၢ်ဘၣ်ဒ်န့ၣ် ဘၣ်ဆၣ်ဒီးပှၤအိၣ်လၢဟံၣ်သ့ၣ်တဖၣ်ဒီး တမ့ၢ်လၢအအိၣ်ခိးလီၤက့ဘၣ်နီၤ, ပှၤသ့ၣ်အါတက့ၢ်ကွၢ်ဒံၣ်ကွၢ်ဖိမး မၤတၢ်တသ့ဘၣ် ကန့ၣ်သ့ၣ်တနီၤသးပှၢ်နီၤ အိၣ်ဒီးတၢ်ဆူးတၢ်ဆါမးနီၤ. ဘၣ်ဆၣ်ဒီးအမ့ၢ်နီၤ ပမၤတၢ်န့ၣ် ပဟ့ၣ်ဒ်အါ ပတၢ်ဟဲနုာ်ဒ်အါ ပမၤဒ်ဆူၣ် ပဒိ tax ပှၤဒ်ဆူၣ် တဘျီတခီၣ်န့ၣ် မၤတၢ်တမုာ်နီၤ. မုၢ်ဟိနံၤန့ၣ် ယဟးထီၣ်တၢ်မၤဆိဆိန့ၣ် ပာ်ဃုာ်စ့ၢ်ကီးဝဲန့ၣ်နီၤ. စးထီၣ်ဝဲဒၣ်လၢယန့ၢ် bonus check နီၤ, တကလးဘျဲၣ်ဘျီဒ်န့ၣ် ပဒိၣ်ဟံးညါအံၤတၢ်ဃုမၢ bonus နီၤ, bonus နီၤ, တကလးဘျဲၣ် ပဒိၣ်ဟ့ၣ်ဃုမၢညါနီၤ. ယသးဘၣ်ဒိတထံၣ် ယမၤတၢ်တမုာ်လၢၤဒီး မ့ၢ်ဟ့ၣ်ခံမၢသ့ၣ်တတဲဘၣ်နီၤ, တဝးညါဒီးလၢယဒၣ်ကစၢ် ဆိကမိၣ်သးအ့ လဲၤအီၤန့ၣ် ယ boss တဲယၤလၢ တနံၤညါအံၤ နမၤတၢ်တပှဲၤနာ်က့ စံးဒၣ်န့ၣ် ယနုာ်လီၤစဲၤခံမး နာ်က့သ့ၣ်ခီဖျိနမၤတၢ်ဂ့ၤ ပကဟ့ၣ်နၤ bonus တကလးဘျဲၣ် သးခုလဲၤလူၤနီၤ. က့ၤတုၤလၢကစၢ်ရူၢ်ကွၢ်လီၤထံမဲာ်ဖ့နီၤ အိၣ်ဟံၣ်ဒီးတ့ဖိတမုာ်က့ဘၣ် အဃိသတးန့ၣ် ဘၣ်က့ၤလီၤက့ၤတၢ်မၤလီၤနီၤ. State tax က သူတို့ဖြတ်တာများများ ပြန်ပေးတာက ဘာမှမပြောပာ်ဘူး ဟုတ်တယ်နော်. အဝဲန့ၣ်မ့ၢ်နီၤ state tax န့ၣ် ပတဟ့ၣ်က့ၤနၤထဲန့ၣ်ဘၣ် အါတက့ၢ်န့ၣ်န့ၢ်ဘၣ်က့ၤအါလၢအဝဲန့ၣ် federal tax လီၤနီၤ. State tax န့ၣ် ပှၤဖျးနၤအါမး အဃိသတးန့ၣ် နမ့ၢ်အိၣ်ဝဲဒၣ်ကီၢ်စဲၣ်လၢ state tax တအိၣ်န့ၣ် ဂ့ၤတမျိုးမး ဘၣ်မနုၤဃိလဲၣ် နန့ၢ်ဘၣ်က့ၤ tax လၢ federal တခါလီၤ ဘၣ်ဆၣ်ဒီးပှၤဖျးနၤစှၤမး အဃိန့ၣ် အါတက့ၢ်န့ၣ် ပှၤတဲဝဲဒၣ်ကီၢ်စဲၣ်လၢ အတအိၣ်ဝဲဒၣ်ဒီး state tax ဒ်သိး California သ့ၣ် Texas သ့ၣ်န့ၣ်နီၤ အဝဲန့ၣ် state tax တအိၣ်ဘၣ်. ယဆိကမိၣ် South Dakota သ့ၣ်နာ်က့တအိၣ်ဘၣ် အဝဲသ့ၣ်ကဲ Republican state မးနီၤ. တၢ်မၤနၢၤ no more baby, you better mention no more baby, okay? ဘၣ်လီၤ နဆိကမိၣ်မ့ၢ်န့ၣ် နကန့ၢ်ဘၣ်တဂၤသၢမၢတ့အါထီၣ်န့ၣ် စှၤလီၤကဒါက့ၤမၤတပ့ၢ်လၢၤဘၣ်နီၤ. ခံမၢလီၤနီၤ တသ့နီၤ နမၤတၢ် ကနၣ်စၢ်နီၤ မ့ၢ်မၤတၢ်တလါမးန့ၣ်န့ၣ် လွံၢ်မၢယဲၢ်မၢညါနီၤ. ဒီးတနံၤမး ပဒိၣ်ဟ့ၣ်နၤဖိသၣ်တဂၤခံမၢလီၤနီၤ ကလဲၤအီၣ်ကလဲၣ် အီၣ်သ့ဘၣ်နီၤ. အဃိသတးန့ၣ် ဟံၣ်ဖိအဝဲန့ၣ်လွံၢ်ဂၤသ့ၣ်ဘၣ်လံနီၤ ယဆိကမိၣ်ပှၤကညီဖိနီၤ ဟံၣ်စှၤတလၢတဂ့ၤ နမ့ၢ်စှၤန့ၣ် ပှၤကညီ population ကစှၤလီၤဂ့ၤနီၤ. ဟံၣ်အဂၤ 10 သ့ၣ်န့ၣ်န့ၣ်လီၤ ယၤဒ်မၤတကဲဘၣ်. Christopher work so hard but tax time I don't want to tax. I know နီၤ မ့ၢ်တုၤလၢ tax season န့ၣ် သးတဟီၣ်လီၤစၢ်မးနီၤ နတမၤတၢ်မုာ်လၢၤဘၣ်နီၤ မၤတၢ်လဲၤလူၢ်နီၤ န့ၢ်စၢၤအီၤန့ၣ် ဘၣ် tax နၤလဲၤလူၢ်နီၤ အဃိသတးန့ၣ် ယတဲပျးသု မၤတၢ်ဆူၣ်ဆူၣ်စးခီ ဘၣ်ဆၣ်ဒီးစူးပာ်စ့နီၤ စူးပာ်စ့အီၤန့ၣ် က့ၤပှ့ၤဟံၣ်ပှ့ၤဃီလၢအဝဲန့ၣ် ယိၤကီၢ်သ့ၣ်မနုၤသ့ၣ်မး မ့တမ့ၢ်ပှ့ၤဟံၣ်လၢထံကီၢ်ဂၤသ့လီၤ. ကီၢ်လၤသူကီၢ်ဘၣ်လဲၤသ့ဟံၣ်ဖဲန့ၣ်ဖျၢၣ်လၢတကိးအိၣ်လီၤ. How about four kids income is 87,000? လွံၢ်ဂၤ လွံၢ်ဂၤဒီး ခီမုၢ်ကဲန့ၣ် tax bracket န့ၣ် လၢဖဲအံၤကွၢ်စးဝဲနီၤ tax bracket နီၤ 87 န့ၣ် 87 န့ၣ် ပဒိၣ်က tax နၤ ဘူးထီၣ်ဝဲဒၣ်လၢ ယဆိကမိၣ် 11 မျးကယၤထဲန့ၣ် ပဒိၣ်က tax နၤ 11% နီၤ 11% နာ်က့ အဒွးဃုာ်ဝဲဒၣ်လၢ အ tax person နၤသ့ၣ်တဖၣ်လံမး အဃိသတးန့ၣ် အဒွးဝဲဒၣ်တၢ်သ့ၣ်တဖၣ်န့ၣ် ဒီး အဝဲန့ၣ် မ့ၢ်ဝံၤန့ၣ် အဒွးနၤ နဖိသ့ၣ်တဖၣ်လွံၢ်ဂၤနီၤ အဃိသတးန့ၣ် ဘၣ်သ့ၣ်သ့ၣ် နကန့ၢ်ဘၣ်တဖှံတဝးမးနီၤ တနီၤန့ၣ် နတန့ၢ်ဘၣ်ခဲလၢာ်ဘၣ် နန့ၢ်ဘၣ်တဖှံတဝး ယဆိကမိၣ်နဖိအိၣ်လွံၢ်ဂၤ နကဲနုာ်ပှဲၤန့ၣ်ဒီး နကန့ၢ်ဘၣ်က့ၤတစဲးတမှဲၤမးနီၤ နကန့ၢ်ဘၣ်က့ၤပှဲၤမၢဒ်န့ၣ် တဲတဘၣ်ဘၣ် နာ်က့ နတဘၣ်ဟ့ၣ်က့ၤပဒိၣ်ဘၣ် A lot income, but I don't know where all money go. I know. အီၤ အ့ၣ်ဆါလီၤလဲၣ်လဲၣ်လီၤ. တၢ် စ့ဟးထီၣ်နီၤ အါမးနီၤ. ယစုစ့န့ၢ်ဝဲဒၣ်မဟိနံၤနီၤ, မဟိနံၤဒၣ် ယမၤတၢ်မၤမူနီၣ်မး, လၢယထီၣ်ကၠိခါန့ၣ် ယဝၤမၤတၢ်အါတက့ၢ် ယဝၤစုစ့န့ၢ်နီၤ, အကဲဝဲဒၣ် ယ န့ၣ် Okay နီၤ, ယ internet တဝဲအဝဲန့ၣ် တမၤတၢ်မုၢ်ကၢဘၣ်နီၤ, sorry နီၤ. Amu say, I'm kind of excited to claim tax every year. နန့ၢ်ဘၣ်စ့ကိးနံၤဒဲးက့ၤဧါနီၤ. ယဲပဒိၣ်လီၤအီၣ်ယၤ 9 မၢတဘျီနီၤ, လီၤအီၣ်ယၤ 4 မၢတဘျီနီၤ. အချ့န့ၢ်ပ tax နီၤ, အဟ့ၣ်ပှၤစ့ဝံၤအီၤဒ်န့ၣ်, ဒီးပလဲၤကျဲဒီးပှၤကျဲန့ၢ်ပှၤနီၤ, ပှၤထၢနုာ် information ခဲလၢာ် လၢခံမးန့ၣ် အတဲဒၣ်လၢယဝၤအိၣ်ဒီး HSA သ့ၣ်မနုၤ, HSA ပူၤန့ၣ် စ့အိၣ်ဝဲဒၣ် 5 မၢသ့ၣ်ထဲန့ၣ်လီၤ. စ့ 5 မၢဝဲန့ၣ် ပှၤစူၢ်လၢ 5 နံၣ်အတီၢ်ပူၤ, ဘျီဒ်န့ၣ် အဝဲ tax ယၤစ့တခါန့ၣ် ကိးနံၤဒဲးလီၤ. စ့ 5 မၢန့ၣ် ပာ်ဝဲဒၣ်လၢတနံၣ်ဂီၤလီၤထံၣ်ဧါ. ဘျီဒ်န့ၣ် ဘၣ်ဟ့ၣ်က့ၤညါစ့သးဘၣ်ဒိညါနီၤ. Last year my income 50,000 and get back 3,000, but this year no hope. Oh no, နဖိခံဂၤနီၤ, န့ၢ် 5 ကလးန့ၣ် တဲန့ၢ်ဘၣ်က့ၤ 3 မၢလီၤနီၤ. ယဲတၢ်ကန့ၢ်ဂီၤပှဲၤမၢလဲၣ် သ့ၣ်ညါဘၣ်ကစၢ်, မ့ၢ်န့ၢ်ဂီၤ 3 မၢ 4 မၢသ့ၣ်ကသးခုဒ်စဲးနီၤ. မ့ၢ်တန့ၢ်ဘၣ်နီတမၢဘၣ်ဒီးကစၢ်ဘၣ်ဟီၣ်ဆ့ၣ်နီၤဟီၣ်လီၤနီၤ. မၤတဘၣ်ဘၣ်နီၤ. 2020, အဝဲန့ၣ် 23 နီၤ, 24, Joe Biden လၢ 2021 နီၤ, 21, 22, 23, 24 နီၤ. ပှၤမ့ၢ်ဟ့ၣ်အဝဲန့ၣ် president တၢ်ဖးဒီး တဘၣ် vote လၢအဝဲန့ၣ် Joe Biden လၢၤဘၣ်နီၤ. မၤကဒံကဒါနီၤ, ဟ့ၣ်စ့ မဟိနံၤအီၤဒ်န့ၣ် ဟ့ၣ်ဒီဒူၣ်နီၤ, တနံၤညါအံၤဝဲဒ်န့ၣ် တဟ့ၣ်လၢၤဘၣ်နီၤ. သဘျ့ဝါ, they will claim her both, one for her parents because she's under 18 and just a student, another one for her W-2. She need to claim separate. She will get more money than she claim with her parents. This is how I did when I was 16. Or မ့ၢ်အီၤ, you can claim both. ယဆိကမိၣ်သးလၢအဝဲန့ၣ် နမ့ၢ်ကဲဝဲဒၣ်ပှၤ အဝဲန့ၣ် အ dependent အီၤဒ်န့ၣ် န claim ဝဲဒၣ်ဒ်သိး န claim ဝဲဒၣ်ဒ်သိး လီၤဆီဆီတန့ၢ်ဘၣ်ဟီ, အနာ်က့နတဲ claim န့ၢ်လီၤနီၤ. Okay နီၤ, အဝဲန့ၣ် ပှၤလၢအ claim န့ၢ် tax ဒ်ကဘၣ်နၢ်ပၢၢ်ဝဲလီၤမ့ၢ်နီၤ. အဃိသတးန့ၣ် နသံကွၢ်စၢ်ဝဲ claim လီၤဆီကန့ၣ်သ့ၣ်ကန့ၢ်ဧါနီၤ. အရ့ဒိၣ်က့ၤလၢ IRS န့ၣ် တဘျီတခီၣ်န့ၣ် အိၣ်လၢ 4 နံၣ် 5 နံၣ်ဝံၤက့ၤလီၢ်ခံမးန့ၣ် ဆှၢန့ၢ်နၤလၢနဘၣ်ဟ့ၣ်က့ၤစ့မနုၤမတၤသ့ၣ် ကဲထီၣ်သ့မး. အဃိသတးန့ၣ် ယပျံၤသပှၢ်တၢၢ်လီၤနီၤ, ကဲထီၣ်န့ၢ်ယၤတဘျီ. How about four kids income 44,000? နတၢ်ဟဲနုာ်စှၤလီၤမးနီၤ, 4 ကလးလီၤဒ်နတၢ်ဟဲနုာ်စှၤလီၤ နကန့ၢ်ဘၣ်က့ၤစ့လၢနဖိအဂီၢ်မး. 10,000, how much will I get နီၤ, တဲလီၤတံၢ်ဒုးတဘၣ်ဘၣ်မးနီၤ, တဲလီၤတံၢ်ဒုးတဘၣ်ဘၣ် နာ်က့သ့ၣ် နဖိအိၣ်ပှဲၤဂၤလဲၣ်နီၤ, နတၢ်ဟဲနုာ်ဒ်စှၤဒ်လီၤတံၢ်လီၤမး, ဖိသၣ်တဂၤန့ၣ် 2 မၢမ့ၢ်ဧါ, အဃိသတးန့ၣ် နတၢ်ကဟဲနုာ်ဆံးအါလဲၣ်အီၤဒ်န့ၣ် ဒိးသန့ၤသးလၢ န dependent ပှၤဒိးသန့ၤနၤဖီခိၣ်. This year I scared I have to pay back, got no money to pay back. မ့ၢ်န့ၣ်ဘၣ်ကွဲးလီၤဆဲး 2 မၢ, ဘၣ်ယၤ 2 မၢဘၣ်ကွဲးလီၤဆဲး. နာ်က့တနံၣ်ညါအံၤ တဟဲနုာ်စှၤလီၤနီၤ, ဖိခံဂၤ, ယဝၤတမၤတၢ်ဘၣ်, ဒီးတနံၣ်န့ၣ်မၤတၢ်ဘၣ်အဃိန့ၣ် 7 ကလးနီၤ နဖိလွံၢ်ဂၤနီၤ, 7 ကလးနဖိလွံၢ်ဂၤ, နကန့ၢ်ဘၣ်တနီၤဟဲဆိကမိၣ်. This year my husband income 50,000, I have five kids. ခံဂၤနီၤ, ခံဂၤဒ်အကဲဝဲဒၣ်တၢ်ဟဲနုာ်စှၤလီၤ, နန့ၢ်ဘၣ်လီၤ, နတၢ်ဟဲနုာ်တအိၣ်ဘၣ်မ့ၢ်ဧါ, နတၢ်ဟဲနုာ်အိၣ်လီၤနဝၤတဂၤလီၤ, နမ့ၢ် claim တပူၤဃီခံဂၤစံးတၢ်န့ၣ် နကဲဒၣ် married မ့ၢ်နီၤ, filing married န့ၣ်န့ၣ် အဝဲကန့ၢ်ဘၣ်က့ၤစ့လီၤ. မ့မ့ၢ်လၢနဝၤတၢ်ဟဲနုာ်လၢ 5 ကလးန့ၣ် တၢ်ဟဲနုာ်အိၣ်စ့အီၤဒ်န့ၣ် အဝဲကပာ်ဖှိၣ်ဒီး ကကွၢ်ဝဲဒၣ်လၢဟံၣ်ဒူၣ်ဃီထၢတၢ်ဟဲနုာ်ဝဲအံၤနီၤ, married filing jointly ဒီးဖိသၣ်အိၣ်ပှဲၤဂၤလဲၣ်ဒ်န့ၣ်မး. 3 ကလီၢ် 3 ကလီၢ်ဒီးနဖိသၢဂၤဒီး နတန့ၢ်ဘၣ်ဘၣ်. ဘၣ်သ့ၣ်နဘၣ်ဟ့ၣ်က့ၤလီၤနီၤ, 3 ကလီၢ်မ့ၢ် 3 ကလးလဲၣ်, မ့ၢ် 3 ကလီၢ်ဒီးကိးဒုးအီၣ်လိာ်သးမ့ၢ်က့နီၤ. မူဒ့ နန့ၢ်ဘၣ်က့ၤစ့လီၤမး, နန့ၢ်ဘၣ်က့ၤစ့လီၤ အကဲဝဲဒၣ် နဖိသၢဂၤ နတၢ်ဟဲနုာ်စှၤလီၤမး, 3 ကလး နကန့ၢ်ဘၣ်က့ၤနဖိသၢဂၤအဂီၢ်က့မး. ကိးဒုးအီၣ်လိာ်သးမ့ၢ်က့နီၤ, နဲတၢ်ဟဲနုာ်အါကဲကသူဘဲကဲနီၤ, လဲၤအီၣ်မ့ၤဒီးနၤ. အဃိသတးန့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ်နီၤ, W-2 form မ့ၢ်တဟဲဒံးဘၣ်န့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ်. ဘၣ်မနုၤဃိဒီး တုၤလၢ 23 သီမးန့ၣ် ပဒိၣ်ဒၣ်ဝဲန့ၣ် ကစးထီၣ် process ဝဲဒၣ် အဃိသတးန့ၣ် နတၢ်ဆၢကတီၢ်အိၣ်ဒံးမး မ့ၢ်ဧါ. တၢ်ဆၢကတီၢ်အိၣ်ဒံး နက့တနံၣ်ညါအံၤဒုး နဘၣ်ဟ့ၣ်က့ၤ tax ယဲ လၢအပူၤကွံာ်နာ်က့မး နဘၣ်ဟ့ၣ်က့ၤ tax အိၣ်ကဲ တၢ်ဟဲနုာ်မ့ၢ်အိၣ်ကဲအံၤမးမးဒီး နဘၣ်ဟ့ၣ်က့ၤ tax လီၤယဲ တဂၤနီၤ. ဖိသၣ်မ့ၢ်အိၣ်လၢ 6 နံၣ်ဆူအဖီလာ်န့ၣ် န့ၢ်ဘၣ်စ့အါစဲးဘၣ်ယၤ, ယတၢ်န့ၣ် 9 နံၣ်တဂၤ ဒီး 4 နံၣ်တဂၤနီၤ. ကွၢ်စးသ န့ၢ်ဘၣ်ပှဲၤဘၣ်လဲၣ် ကတဲပျၢ်သုနီၤ, ကကိးဒုးအီၣ်သုမ့ၤနီၤ, ယဖီတၢ်ကပီၤဘဲမး ဖီဒုးအီၣ်သုထီၣ်ခိၣ်လီၤဃံတၢ်ကပီၤ. I get my W-2 form already. မ့ၢ်အီၤ ချ့ရၣ်နီၤ, ချ့ရၣ်နီၤ, ယတၢ်မၤတဟဲလီၤဒံးဘၣ်. Mine's not here yet. ယတၢ်မၤတဟဲလီၤဒံးဘၣ်. တကလး three kids သရၣ်မုၣ်, yes, အဝဲန့ၣ် တကလးလီၤ နဖိသၢဂၤန့ၣ် နကန့ၢ်ဘၣ်သၢဂၤလၢအဂီၢ်မး. I file tax, I have to pay 100 and I got only $30 back. Poor you. ဒဲးဘၣ်ဟ့ၣ်လီၤတပီၢ်ဝဲအံၤ န့ၢ်ဘၣ်စ့ 30 လီၤဂၤ လီၤသးကညီၤစဲးနီၤ. ပှၤဃ့သုအါရၤလဲၣ်, ယလဲၤကျဲလၢအဝဲန့ၣ် Spanish တဂၤအိၣ်န့ၣ်ဧါ, ဃ့ယၤ 50 လီၤ, 50 လီၤ အဝဲန့ၣ် အကျဲ tax professional လီၤ, ယလဲၤကျဲဖဲန့ၣ်မးမးလီၤ. H&R Block ဒုးကစၢ်အဃ့ညါသၢပီၢ်ညါ, tax ယိယိ ပကစၢ်ကျဲမးဘၣ်ဒံးဒီး ပလဲၤကျဲအဃ့သၢပီၢ်ညါ ယမၤဃုတကဲဘၣ်. How much your income? ယ income ဒုး တသ့ၣ်ညါတနီၣ်ဘၣ်ဘၣ် နာ်က့ ကနၣ်စးနီၤ, တလါန့ၣ် ယမၤတၢ်ကအိၣ်ဝဲဒၣ် 50000 နီၤ, 50000 နီၤ, တၢ်ဟဲနုာ် 50000, ဘျီဒ်န့ၣ် ယမၤ January, February, March, April, May 5 လါမ့ၢ်ဧါ, ဂ့ၤအါလၢယဲၢ်နီၤ, ကန့ၢ် 250,000 ထဲန့ၣ်, 250,000 လီၤ. YouTube ဒုးကအိၣ်လီၤ 230,000 လီၤ အသ့ၣ်ညါဘၣ်နီၤ. အဃိသတးန့ၣ် နာ်က့ YouTube အပှၤတ tax ဘၣ်မး အဃိန့ၣ် ဘၣ်က့ၤကျဲယုၤနီၤ. ဆိကမိၣ် YouTube ဒုးကအိၣ်အါကတၢၢ် 500,000 လီၤယဲနီၤ. လၢပူၤကွံာ်တနံၤန့ၣ် YouTube န့ၢ်ဘၣ်စ့အါမးနီၤ, ယန့ၢ်ဘူးထီၣ်လၢ 200,000 ညါ, ကစၢ်တနံၤညါအံၤန့ၣ် ဘၣ်လဲၣ်သ့ၣ်ညါဘၣ်နီၤ, တၢ်ပှ့ၤကလံၤထီၣ်ဒီး ပှၤတဟ့ၣ်ဝဲစ့အါလၢၤဒီး YouTube စ့န့ၢ်လီၤ တလါမးန့ၣ် ယဲၢ်ပီၢ်ဃုပီၢ်န့ၣ် ဒီတလါနီၤ, ယမ့ၢ်လဲၤမၤတၢ်တနွံန့ၣ် ကန့ၢ် 100,000 အစှၤကတၢၢ်နီၤ. ယမၤလၢ YouTube ဂၤဒီတလါမး ယဲၢ်ပီၢ်ဃုပီၢ်ဘၣ်ဘျီ ခီပှၤဟဲဆိၣ်ဝဲထုးဝဲ ယပှံၢ်ဒီး မိၢ်သးကွံာ်သဲးပၢ် computer လံ, နာ်က့သ့ၣ် ဆိကမိၣ်တဲအမုာ်က့နီၤ, မ့ၢ်ပှၤမုာ်န့ၣ် တဲဒၣ်မုာ်ကဒီးက့ That was last year နီၤ. တနံၤညါအံၤဒ်န့ၣ် အဝဲန့ၣ် နသးနံၣ်ပှဲၤမ့ၢ်ဧါနီၤ, နသးနံၣ်ပှဲၤဒီး နစ့ကန့ၢ်အါဒီး နကျဲကန့ၢ်အါထီၣ်က့ၤမး. Bella Win, are you a lawyer or doc? အမုၢ်စ့သံကွၢ်လံ, အမုၢ်စ့သံကွၢ်လံနီၤ. ပှၤနီၢ် ဝဲန့ၣ် ပှၤနီၢ် trash နာ်က့ နၢ်ဟူလၢအစ့န့ၢ်အါရၢ်နီၤ. ပှၤဒူၣ်န့ၣ်ဒုးဘၣ်ဟ့ၣ်က့ၤပဒိၣ်လၢဒၢလီၤယဲနီၤ, ပှၤနီၢ် trash န့ၣ်နီၤ. ပှၤနီၢ် trash န့ၣ် တကိးဒုးအီယၤမ့ၢ်နီတဂၤဒံးဘၣ်, မ့ၢ်အအိၣ်ဖဲအံၤက့ အမုၢ်စ့ that's 1099, not W-2. အကဲ business ဧါ 1099 န့ၣ် အဖဲအံၤအကွဲးလီၤဝဲက့ၤအိၣ်တခါ နာ်က့ The IRS has pushed back its requirement for 1099-K until next year when you complete your 2023 return. အဝဲန့ၣ် Oh, sorry. 1099 န့ၣ် အကဲဒၣ် business နီၤ, မ့ၢ်ဧါ, ကဲဒၣ် business မး. အနာ်က့သ့ၣ် business န့ၣ် နထၢနုာ်ဝဲဒၣ် အဝဲန့ၣ် business expense န့ၣ်လီၤမ့ၢ်ဧါ. ယသကိးတဂၤကလီၤဝါသဲတဲပျးလၢအဝဲ အဟးလိာ်ကွဲနာ်က့သ့ၣ် အထၢနုာ်လၢ business expense ခဲလၢာ်လီၤနီၤ. လၢယမိၣ်သးမၤ business ဒီး ယကလဲၤဟးလၢ beach ကိးမုၢ်နံၤဘၣ်န့ၣ် ယကဖၢနုာ်လၢ business expense. Okay နီၤ, good luck everybody. Good luck to your tax return. I hope you guys get some money နီၤ. ယဆၢမုၢ်လၢ်လၢသုကန့ၢ်ဘၣ်က့ၤစ့နီၤ, တၢ်ကတဲတဂၤတစဲးတမှဲၤမ့ၢ်ဧါနီၤ. အဝဲန့ၣ် ပမၤတဘၣ်ဘၣ်စ့န့ၣ် န့ၢ်အါဒီး order လၢာ်လီၤ, န့ၢ်စှၤဒီး order လၢာ်လီၤမ့ၢ်ဧါ. ဃိသတးန့ၣ် ပာ်သးမုာ်မုာ်အီၤနီၤ, တလိၣ်ဘၣ်ကိၢ်ဘၣ်ဂီၤဒံးဘၣ်နီၤ. လံာ်စီဆှံတဲဝဲဒၣ် ခဲမုၢ်ဆ့ၣ်တၢ်ကိၢ်တၢ်ဂီၤန့ၣ် အါတလၢလံအဃိသတးန့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ်နီၤ. မ့ၢ်တုၤမးန့ၣ်နီၤ အဝဲန့ၣ် ပကကွၢ်စးဝဲသ့မ့ၢ်ဧါ. I know it's sad. လ့ဖီ how much per kg? ခံမၢလီၤနီၤ, ခံမၢလီၤ. မ့ၢ်န့ၣ် Joe Biden မၤသူၣ်ဖှံသးညီသုလၢ ဖိသၣ်တဂၤသၢမၢန့ၣ် သုတ့အါထီၣ်ဖိနံၣ်ယဲအီၤန့ၣ် တၢ်န့ၣ် 5G ခီလီၤလီၤနီၤ, တ့အါထီၣ်ဖိအီၤန့ၣ် န့ၢ်က့ၤတဂၤခံမၢန့ၣ် အဝဲန့ၣ် သူၣ်ဘၣ်ဒိသးဘၣ်ဒိလၢ Alright. No more work, stay home. I know. ယၤယဆိကမိၣ်ကန့ၣ်မ့ၢ် ယဆိကမိၣ်ယမၤတမုာ်လၢၤဘၣ်, ယကအိၣ်လၢဟံၣ်လီၤန့ၣ်. အဃိသတးန့ၣ် ယအိၣ်သပှၢ်တၢၢ်လၢဟံၣ်အစ့တအိၣ်လၢၤနီတဘျီက့ဘၣ်, ယဆိကမိၣ်လၢကဘၣ်မၤတၢ်လီၤ တၢ်ခဲအံၤဒုးပ့ၢ်လၢၤဘၣ်. အိၣ်သပှၢ်တၢၢ်လၢဟံၣ်အီၤန့ၣ် ပှၤဒုးအီၣ်နၤ food stamp တလါတမၢနာ်က့သ့ၣ်ဧါ နဘၣ်ဟ့ၣ်တၢ်ဘူးတၢ်လဲဆၢ ပှၤတဟ့ၣ်နၤနီတဘျီနီၤ. အဃိသတးန့ၣ် တၢ်အီၣ်တၢ်အီဆၢန့ၣ် ဃုအီၣ်တၢ်လၢအပှ့ၤဘၣ်သ့မး, နာ်က့ phone လဲ ပှၤမ့ၢ်တဲ 80 နမၤဆှီလီၤတန့ၢ်, မ့ၣ်အူလဲမ့ၢ်တပီၢ် 20 သၢပီၢ် ခံပီၢ်သၢပီၢ်န့ၣ် နမၤဆှီလီၤတန့ၢ်, အဃိသတးန့ၣ် တၢ်တဒူၣ်န့ၣ်မး. Here government pay every month for child benefit. မ့ၢ်ဧါ, နအိၣ်လၢအဝဲန့ၣ်ဧါ, Canada မ့ၢ်ဧါ, အမုၢ်စ့ Canada, right? 17 နံၣ်စဲးအဖီလာ်, 17 နံၣ်စဲးအဖီလာ်န့ၣ် နချ့ဝဲဒၣ်န့ၣ် 17 နံၣ်န့ၣ် တနံၤညါအံၤဘၣ်သ့ၣ်သ့ၣ်တဟ့ၣ်ဘၣ်, မုၢ်ကၢန့ၣ် ယဖးကွၢ်တဲဒၣ် no luck. နာ်က့ Canada န့ၣ် တဘၣ်ဟ့ၣ် tax အါမးက့လီၤနီၤ, မ့ၢ်ဧါ. ယကွၢ်အါတက့ၢ် Canada န့ၣ် ပှၤဘၣ်ဟ့ၣ်ဝဲဒၣ် tax အါမး လၢတၢ်နံၣ်ဃိန့ၣ် ပှၤဟ့ၣ်ဖိသၣ်အါမး. ကွၢ်လၢနဖိမ့ၢ်ဒိၣ်ထီၣ်လၢာ်မးနၢ်ဟူဧါ. Just kidding, just kidding. Okay. ခဲအံၤန့ၣ် တၢ်ဘျုးနီၤ, ယကမၤဒၣ် live အသီတခါန့ၣ် ယကတဲပျးသုတၢ်ပိာ်မုၣ်ဖိတဂၤလၢ အလဲၤမၤလၢ Singapore, Malaysia အဟဲက့ၤ, ဘျီဒ်န့ၣ် အဟဲက့ၤန့ၣ် တက့ၤလၢဟံၣ်လၢဃီဘၣ်, လဲၤထံၣ်လိာ်ဆိသးလၢအတၢ်ပိာ်ခွါန့ၣ်, အတၢ်ပိာ်ခွါတဝဲန့ၣ် ဆဲးသံအီၤလၢဒီ, ဘျီဒ်န့ၣ် ဟံးဝဲဒၣ်အစ့ခဲလၢာ်ခဲဆ့နီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ဂ့ၢ်ဝဲန့ၣ်နီၤ, single mom don't pay back. မၤ single mom ဟီ. Okay, အ thumbs up ကွဲးလီၤ comment နီၤ, share, subscribe လၢ channel ဖီလာ်နီၤ, 6 နံၣ်ဒီးဆူအဖီလာ်န့ၣ် န့ၢ်ဝဲဒၣ်ခံမၢနီၤ. Alright နီၤ, အိၣ်ခိးဒိကနၣ်ဝဲဒၣ် live ဆူညါတခါနီၤ. Subscribe.